နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်တဘျီကဒီးလီၤ. အဝဲအံၤမ့ၢ်ဝဲဒၣ် တနၤညါအံၤ တၢ်ကစီၣ်ခံခါတခါ လၢယကတဲပၠးဂ့ၤတံၤသကိးသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ဒီး ယဟံးန့ၢ်ဝဲဒၣ်လၢ Thai PBS North ကွဲးလီၤဝဲဒၣ်လၢဖဲ မဂီၤလံ, ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. ဖဲ 22 11 2023 အတၢ်ကစီၣ်န့ၣ်ဒီး နီၤဖးလီၤဝဲဒၣ်အိၣ်သၢခါ, တိခိၣ်တခါန့ၣ် ဘၣ်ဃးလိာ်သးဒီး ပယီၤသုးလၢအနီၣ်ဝဲဒၣ်ကဘီယူၤ ဘၣ်တၢ်ခးလီၤတဲာ်ဝဲဒၣ်တဘ့ၣ်န့ၣ်အဂ့ၢ်, အဝဲန့ၣ်တိခိၣ်တခါ, ဒီးခံခါတခါန့ၣ် ယိၤသဝီသးပှၢ်တဂၤ ဖီၣ်န့ၢ်ချုးဝဲဒၣ်ပယီၤသုးစံၣ်ဖျိးခံဂၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခံခါတခါ, ဒီးတၢ်ကစီၣ်သၢခါတခါန့ၣ် ပာ်ဖျါထီၣ်ဝဲဒၣ်လၢ ကရံၣ်နံၣ်ပှၤစံၣ်တၢ်ဒုးသ့ၣ်တဖၣ် အပူၤကွံာ်လၢအိၣ်ဝဲဒၣ် လၢမဲၢ်ဟီၣ်စီၤအတၢ်ပၢပူၤန့ၣ်ဒီး တနီၤနီၤက့ၤဒုးက့ၤဖးအါလံ ဘၣ်ဆၣ်နာ်က့ဒီး တဲဝဲ ခီဖျိလၢတၢ်ဒုးကဲထီၣ်ခိၣ်ခံကဒါက့ၤ အသုဝဲသ့ၣ်တဖၣ်န့ၣ် ဟဲက့ၤစံၣ်နုာ်ကဒါက့ၤလၢယိၤကီၢ်အကစီၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်သၢခါလၢယကတဲပၠးဂ့ၤတံၤသကိးသ့ၣ်တဖၣ်န့ၣ်လီၤ. တၢ်ကစီၣ်သ့ၣ်တဖၣ်အံၤဒုးကွဲးဝဲဒၣ်တထီဘး တၢ်ကစီၣ်အခိၣ်တီန့ၣ် အဝဲကွဲးဝဲဒၣ်လၢယိၤကျိာ် တဲဝဲ กองทัพเมียนมาระส่ำหนัก หลังกลุ่มรัฐบาลเอกภาพแห่งชาติ NUG รวมถึง แถลงถึงการจับตัวนักบินเครื่องบินขับไล่แบบ K8 ได้หนึ่งนาย หลังกระโดดร่มก่อนเครื่องบินตกสู่พื้น ด้านชายแดนแม่ฮ่องสอน ทหารเมียนมาสังกัดกองพันเคลื่อนที่เร็ว 519 หนีเข้าไทยสองนาย အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီန့ၣ်လီၤ. တဲဝဲဒၣ်လၢပယီၤသုးခဲခါအံၤအတၢ်အိၣ်သးန့ၣ် တဂၢၢ်တကျၢၤလၢၤဘၣ်. မ့ၢ်ထိၣ်သတြီၤဒ်သိးဒီးဒၢးန့ၣ်ဒီး မ့ၢ်ဝဲဒၣ်ဒၢးတဖျၢၣ်လၢဘူးဘူးကလီၤပှီၢ်လံခဲခါအံၤန့ၣ် ဘၣ်မနုၤအဃိသတးလဲၣ် NUG အပဒိၣ်သဃဲၤ အဝဲပာ်ဖျါထီၣ်ဝဲဒၣ် ဘၣ်ဃးလိာ်သးဒီးတၢ်ဖီၣ်ချုးဝဲ ပယီၤပှၤနီၣ်ကဘီယူၤ K8 တဂၤ လၢအသုဝဲသ့ၣ်တဖၣ်တချုးကဘီယူၤငွ့လီၤဒံးဘၣ်ခါန့ၣ်ဒီး အဝဲဘၣ်ငွ့ဆိလၢကဘီယူၤမဲာ်ညါန့ၣ် နငွ့လီၤတဘျီဃီဒီးကဘီယူၤဒုး နကဲထီၣ်တၢ်အုၣ်တၢ်ကျၣ်တရဲမးခးလီၤဝဲန့ၣ် တမ့ၢ်လၢနထံၣ်ဘၣ်လီၤက့ၤသးဒီးနဖိနမါ နတကသါဘၣ်လၢၤဘၣ်ယဲၢ်. အဃိသတးဒီးန့ၣ် တဲဝဲဒၣ် ပှၤနီၣ်ကဘီယူၤအကျါခံဂၤတဂၤန့ၣ်ဒီး အဝဲဘၣ်တၢ်ဖီၣ်ချုးအီၤ ဝံၤဘျီန့ၣ်ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်အံၤ, ဖဲ 20 11 2023 န့ၣ် NUG ပဒိၣ်သဃဲၤ အဝဲပာ်ဖျါထီၣ်ဝဲဒၣ်ဖဲလါထီၣ် 19 သီ အဆၢကတီၢ်န့ၣ် ပာ်ဖျါထီၣ်ဒၣ်န့ၣ် ဘၣ်လၢ မုၢ်ဃ့ၢ်လီၤ 2 နၣ်ရံၣ် လၢကီၢ်ပယီၤအနီၣ်ထိၣ် တဲဝဲဒၣ်ဒ်အံၤ, ကရံၣ်နံၣ်တၢ်ဒီသဒၢထံကီၢ်အသုးန့ၣ် ကိးဝဲဒၣ်လၢ KNDF ဒီး PDF လၢအအိၣ်ဝဲဒၣ်လၢနေပြည်တော် အတၢ်လီၢ်သ့ၣ်တဖၣ် အသုဝဲဟူးဂဲၤဝဲဒၣ် ပာ်ဖှိၣ်ထီၣ်လိာ်ဝဲဒၣ်အသးဒီး KA အသုးသ့ၣ်တဖၣ် သၢဖုအံၤန့ၣ် ဖီၣ်ချုးဝဲဒၣ်ပယီၤအသုး ခိၣ်တဂၤ, ပှၤနီၣ်ကဘီယူၤဒီးပတီၢ်လၢသုးခိၣ်ကိးဝဲဒၣ် ခုံတၢ်မိၣ်, အဝဲယဖးဂ့ၤဒ်ယတဲပၠးဒ်ယတဲပၠးဂ့ၤတံၤသကိးသ့ၣ်တဖၣ်လံ, အမံၤလၢပှၤကညီကျိာ်န့ၣ် ကွဲးဝဲဒၣ် ဘူးကလီၤဂာ်ဒီးတၢ်တခါအံၤဃီ, အဝဲကွဲးဝဲဒၣ်ဒ်သိးဒီးယိၤကွဲးဝဲဒၣ်န့ၣ် တဲဝဲဒၣ်လၢ သုးခိၣ်ခုံတၢ်မိၣ် အဝဲနီၣ်ဝဲကဘီယူၤ K8 လၢဘၣ်တၢ်ခးလီၤတဲာ်အီၤ လၢကရံၣ်နံၣ်အသုး KNDF န့ၣ်လီၤ. တဲဝဲဒၣ်ဆူမဲာ်ညါဒ်အံၤ, တဲဝဲကဘီယူၤတဘ့ၣ်လီၤတဲာ် တၢ်အလီၢ်န့ၣ်ဒီး တချုးလၢလီၤတဲာ်ဒံးဘၣ် ဒ်သိးဒီးယတဲဖဲမုၢ်ကၢၢ်န့ၣ်, ပှၤနီၣ်ကဘီယူၤန့ၣ်ဒီး အဝဲညိလီၤဆိဝဲဒၣ်လၢကလံၤထံး ဒ်သိးဒီးအနီၢ်ကစၢ်ဒၣ်ဝဲသု တလီၤတဲာ်တဘျီဃီဒီးကဘီယူၤတဂ့ၤ, ဝံၤဘျီန့ၣ်ဒီး အဝဲလဲၤလီၤတဲာ်ဝဲဒၣ်လၢတၢ်လီၢ်န့ၣ် ကိးဝဲဒၣ်လၢ အဝံသးစူၤ တၢ်ဂ့ၢ်န့ၣ် ကဲထီၣ်ဝဲဒၣ်အသးလၢ 12 သီမုၢ်ဂီၤခီ, ကဘီယူၤတဘ့ၣ်အလဲၤလီၤတဲာ်တၢ်လီၢ်န့ၣ် လၢကညီကီၢ်တကပၤ ကိးဝဲဒၣ်လၢ တၢ်တီၤကံ တၢ်လီၢ်, အဝဲန့ၣ် ကဘီယူၤ K8 တဘ့ၣ်န့ၣ် လဲၤလီၤတဲာ်ဝဲဒၣ်ဖဲန့ၣ်န့ၣ်လီၤ. ဝံၤဘျီန့ၣ်ဒီး NUG ပဒိၣ်သဃဲၤန့ၣ် အဝဲပာ်ဖျါထီၣ်ဝဲကဘီယူၤ လဲၤလီၤတဲာ်တၢ်အလီၢ်န့ၣ် လီၤတဲာ်ဝဲဒၣ်လၢပှၤဒဲ သဝီခံဖျၢၣ်အဘၢၣ်စၢၤလၢပှၤဒဲလၢကစၢၢ်ကျါဆးကျါဒါလီၤ တဲဝဲ, သဝီတိခိၣ်တဖျၢၣ်န့ၣ် ကိးဝဲဒၣ် ကါမါဒံပိလံ, ခံဖျၢၣ်တဖျၢၣ်န့ၣ် Mariupol သဝီခံဖျၢၣ်န့ၣ် အဘၢၣ်စၢၤ, ယကိးမ့ၢ်ကမၣ်ဝံသးစူၤ, သဝီခံဖျၢၣ်န့ၣ် အဘၢၣ်စၢၤန့ၣ်လီၤ. ဘၣ်တၢ်ထံၣ်ဝဲဒၣ်ကဘီယူၤန့ၣ် လီၤတဲာ်ဖဲန့ၣ် ဒီးလၢခံဘျီန့ၣ်ဒီး ဒ်သိးဒီးယတဲပၠးဝံၤတံၤသကိးသ့ၣ်တဖၣ်န့ၣ် ပှၤနီၣ်ကဘီယူၤန့ၣ်ဒီး ဘၣ်တၢ်ဖီၣ်ချုးန့ၢ်အီၤ လၢကညီအသုးဝံၤဘျီန့ၣ်ဒီး အးလီၤက့ၤဝဲဒၣ်လၢ ကရံၣ်နံၤသုးသ့ၣ်တဖၣ်အစုပူၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ အဝဲပယီၤသုးပဒိၣ်န့ၣ်ဒုးသမၢဝဲဒၣ်လီၤ. တဲဝဲကဘီယူၤန့ၣ် တဘၣ်တၢ်ခးလီၤတဲာ်အီၤဘၣ်, အစဲးဖီကဟၣ်တဂ့ၤဘၣ်အဃိ အဝဲအကစၢ်လီၤတဲာ်ဒၣ်ဝဲန့ၣ်လီၤ. တမံၤဂ့ၤတလၢ်ဂ့ၤဒီး မ့ၢ်ဘၣ်သးနၤဒီးနၤ, ပယီၤတဲတၢ်န့ၣ်ဒုး နဘၣ်နာ်အီၣ်ဘၣ်ခိၣ်ဘၣ်ဒါလီၤ. ကဲ အဝဲန့ၣ်တိခိၣ်တခါ ခံခါတခါန့ၣ် တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဖဲအသီ 20 ဖဲအပူၤကွံာ် ဖဲ 20, 11, 2023 မဲဟီၣ်စီၣ် အဝ့ၢ် အကီၢ်ဆၣ်ခိၣ်န့ၣ် အမံၤဝဲဒၣ်လၢ สังคม คัดเชียงแสน အဝဲဒိးန့ၢ်ဘၣ်ဝဲဒၣ် တၢ်ကလုၢ် ပှၤဆှၢန့ၢ်အီၤတၢ်ကလုၢ်တၢ်ကစီၣ် လၢသဝီသးပှၢ်တဂၤကိးဝဲဒၣ်မံၤလၢ ကၠးန့ၣ် ဝၣ်စူ သဝီန့ၣ် ကိးဝဲဒၣ်လၢ ဘၣ်နါပၤပဲာ် အိၣ်ဝဲဒၣ်လၢ หมอกจำแป๋ အကရူၢ် อำเภอเมือง แม่ฮ่องสอน အတၢ်ပၢ အဝဲဒိးန့ၢ်ဘၣ်ဝဲဒၣ်တၢ်တဲဒုးသ့ၣ်ညါအီၤဒ်အံၤ တဲဝဲဒၣ် သဝီဘၣ်နါပၤပဲာ်န့ၣ် ပှၤဒူသဝီ ပှၤအံးထွဲကွၢ်ထွဲဒူသဝီသ့ၣ်တဖၣ် ယိၤကိးဝဲဒၣ်လၢ ชรบ အဝဲဖီၣ်ချုးဝဲဒၣ် ပယီၤသုးခံဂၤ တဲဝဲ ပယီၤသုးခံဂၤအံၤန့ၣ် အသုးထံးန့ၣ် ခီၣ်ချ့သုးရ့ၣ် 519 အိၣ်ဝဲဒၣ်အသုးကလၢၤန့ၣ် ကိးဝဲဒၣ်လၢ ดอยสะเท အသုးကလၢၤ ဖီၣ်ဝဲဒၣ်ပယီၤသုးချုးတဘျီညါအံၤန့ၣ် ခံဂၤ, တိခိၣ်တဂၤန့ၣ် အမံၤဝဲဒၣ်လၢ တၢ်ဟဲ အသးအိၣ်ဝဲဒၣ် 24 နံၣ်, တၢ်ဟဲ ကိးဒၣ် ဆိကမိၣ်လၢကမ့ၢ်လၢသးဟဲ မ့ၢ်ဒ်လဲၣ်ဃီဒ်တဲတဘၣ်ဘၣ် အကွဲးဝဲဒၣ်ဒ်န့ၣ်, သးအိၣ် 24 နံၣ် ဒီးခံဂၤတဂၤန့ၣ် အမံၤလၢစီမူ, ပယီၤန့ၣ်အမံၤလၢစီမူဝဲယၤန့ၣ် စီၤကွၢ် မ့ၢ်ဒ်လဲၣ်ဃီလဲၣ်တဲတဘၣ်ဘၣ်နီၤ ကွဲးဒုးကွဲးဝဲဒၣ်လၢစီမူ, အသးအိၣ်ဝဲ 31 နံၣ် အမံၤတဖျၢၣ်လဲၤလီၤဂာ်ကးလၢပှၤကညီဒီး ပှၤကညီမံၤလၢစီမူကၠီမူအိၣ်ရၤမး, အသးအိၣ် 31 နံၣ် ခံဂၤအံၤန့ၣ် တဲဝဲဒၣ် ဟဲစံၣ်နုာ်ဃီၤဝဲဒၣ်လၢယိၤကီၢ် လၢသဝီဘၣ်နါပၤပဲာ်န့ၣ်လီၤ. အဃိသတးဒီးန့ၣ်ဒီး တုၤမ့ၢ်လၢ ชรบ ဒူသဝီပှၤအံးထွဲကွၢ်ထွဲတၢ်သ့ၣ်တဖၣ် ထံၣ်ချုးဝဲဒၣ်ဘျီန့ၣ်ဒီး လဲၤဖီၣ်ဃာ်ဝဲဒၣ် ပယီၤသုးခံဂၤအံၤ ဝံၤဘျီန့ၣ်ဒီး လဲၤဆှၢဝဲဒၣ်လၢ หมอกจำแป๋ အပၢၤကီၢ်ရူၢ် ဝံၤဘျီန့ၣ် ตม လၢแม่ฮ่องสอน န့ၣ် ဟဲဟံးန့ၢ်ဝဲဒၣ်ပှၤခံဂၤအံၤ ဝံၤဘျီန့ၣ်ဒီး အဝဲဒၣ်လၢသုးတကပၤ ကိးဝဲဒၣ်လၢ เฉพาะกิจสิงหนาท အတၢ်လီၢ်န့ၣ် က့ၤကိးဆိဝဲဒၣ်ပှၤခံဂၤအံၤ ဒ်သိးဒီးကက့ၤသမံသမိးဝဲဒၣ်ပှၤခံဂၤအံၤ အတၢ်ဟဲဃီၤလၢယိၤကီၢ်အဂ့ၢ်အကျိၤန့ၣ်လီၤ. တမံၤဂ့ၤတလၢ်ဂ့ၤန့ၣ်ဒီး ယဆိကမိၣ်သးလၢ တၢ်ဟဲတဂၤဒီးစီမူခံဂၤအံၤန့ၣ် ဘၣ်တဘၣ်န့ၣ် အသုဝဲကတမီၣ်တယၤတၢ်ဖးယံာ်လံ. ဘၣ်မနုၤအဃိသတးလဲၣ် တၢ်ဒုးလၢန့ၣ်ဆူၣ်နၤဧၢ, အပတီၢ်တုၤလၢ နပှၤသုးဖိဟဲစံၣ်ဃီၤလၢယိၤကီၢ် ဒ်သိးဒီးလၢကီၤလၤသူတကပၤနာ်က့ စံၣ်လၢကီၤလၤသူကီၢ်ယံၤန့ၣ် အဒုးတၢ်တဘူၣ်လၢၤဘၣ် တၢ်ဒုးဆူၣ် ကဟဲက့ၤဝဲဒၣ်လၢအကစၢ်ထံကစၢ်ကီၢ်လၢတၢ်ကိးပူၤန့ၣ် ဟဲက့ၤဝဲတဖျိလၢၤဘၣ်. ဘူးဒီးကီၢ်ဆၢဒီးခွ့ဃီၤလၢကီၢ်ဆၢ အိၣ်လၢကီၤလၤသူကီၢ်ဒီးစံၣ်လၢကီၤလၤသူကီၢ်, အိၣ်လၢယိၤကီၢ်တကပၤဒီး ဟဲစံၣ်ဃီၤဝဲဒၣ်လၢယိၤကီၢ်တကပၤ. အဃိသတးဒီးန့ၣ်ဒီး အဝဲန့ၣ် မ့ၢ်ဝဲဒၣ် ကီၢ်ပယီၤပူၤတၢ်အိၣ်သးလၢတဂၢၢ်တကျၢၤလၢၤဘၣ် ဒ်သိးဒီးဒၢးဘူးကလီၤပှီၢ်စဲဃဲၤလီၤ. ကဘီယူၤဒီးလီၤတဲာ်ပှၤသုးဖိဒီးစံၣ်ဖျိး, စံၣ်ဖျိးလၢပှၤဖီၣ်ချုးဒီးအိၣ်, စံၣ်ဖျိးလၢယိၤကီၢ်ဒီးပှၤဖီၣ်ချုးကဒါအိၣ်, စံၣ်လၢကီၤလၤသူကီၢ်ဒီးအိၣ်, တလံၤပာ်ပဲာ်ကလာ်လီၤ ခဲခါအံၤန့ၣ်. အဃိသတးဒီးအဝဲန့ၣ် မ့ၢ်ဝဲဒၣ်တၢ်ကစီၣ်ခံခါတခါ, ပှၤသံကွၢ်သံဒိးမ့ၢ်ဝံၤလံဧါတဝံၤဒံးဘၣ် လဲၤကသးဒ်လဲၣ်ဒုး တၢ်ကစီၣ်တတဲဖျါဝဲဒၣ်ဘၣ်. တတဲဖျါဝဲဒၣ်ဘၣ်. ယဆိကမိၣ်သးမ့ၢ်တဲဖျါဝဲ ယအဲၣ်ဒိးဒုးသ့ၣ်ညါအါထီၣ်တံၤသကိး ဘၣ်ဃးဒီးပှၤခံဂၤအံၤအဂ့ၢ်စ့ၢ်ကီး. ယဆိကမိၣ်သးဘၣ်တဘၣ် ပှၤကဖီၣ်ဒီးပှၤကက့ၤဆှၢအီၤလီၤ. ယဆိကမိၣ်ဒ်န့ၣ် တၢ်လၢယိၤဒီးပယီၤန့ၣ် တၢ်သုနၢ်ပၢၢ်သ့လီၤ. သုနၢ်ပၢၢ်သ့လီၤ. တနီၤတဲဝဲခံပူၤတဆူဃီလီၤ. မၤတဘၣ်ဘၣ်. နီၢ်ကီၢ်န့ၣ်ဒီး လီၤတံၢ်လီၤ ကဘၣ်ဟ့ၣ်လၢပယီၤလီၤ. မ့ၢ်ဟ့ၣ်လၢကရံၣ်နံၤစုပူၤဒီး ယဆိကမိၣ်သးဘၣ်ယိၣ်ဝဲဒၣ်လၢပှၤကဒိသံယွၤသ့, ယဆိကမိၣ်သးလၢတဟ့ၣ်ဘၣ် ကဘၣ်ဟ့ၣ်ဝဲဒၣ်လၢပယီၤလီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခံခါတခါ, ဒီးသၢခါတခါအကတၢၢ်န့ၣ် အဝဲကွဲးဖျါက့ၤဝဲဒၣ်ဒ်သိးယတဲမုၢ်ကီၢ်န့ၣ် ဘၣ်ဃးဒီးတၢ်အိၣ်သး လၢပှၤစံၣ်တၢ်ဒုးသ့ၣ်တဖၣ်, အဝဲကွဲးဝဲဒၣ်ဒ်အံၤ, တၢ်အိၣ်သးလၢထံဆၢကီၢ်ဆၢလၢ แม่ฮ่องสอน တကပၤန့ၣ် တဲဝဲဒၣ်လၢသဝီကိးဝဲ บ้านใหม่ในซอย ဖဲ 21 သီ ခီပညီဖဲမဟါတနံၤန့ၣ် ပှၤဟဲစံၣ်တၢ်ဒုးဟဲအါထီၣ်ကဒီးဝဲဒၣ် 71 ဂၤ, တဲဝဲပှၤ 71 ဂၤအံၤန့ၣ် လၢအပူၤကွံာ်န့ၣ် အသုဝဲက့ၤကဒါက့ၤလၢ ကရံၣ်နံၣ်ကီၢ်ပူၤလံ, လၢသဝီကိးဝဲဒၣ် ဒီနီၢ်ကူာ် လၢတၢ်လီၢ်အဝဲန့ၣ်ဖဲမဟါတနွံနီၢ်ဆိလီၤ တဲဝဲက့ၤန့ၣ် က့ၤပိာ်တုၤလီၤ. ဒီးတၢ်ဒုးကဲထီၣ်ကဒီးဘျီန့ၣ် တဲဝဲပယီၤသုးခးလီၤဝဲဒၣ် 120 န့ၣ် ဝးဝးသဝီပူၤန့ၣ် အဃိသတးဒီးန့ၣ်ဒီး တဲဝဲဒၣ်လၢ အသုဝဲသ့ၣ်တဖၣ်န့ၣ် အိၣ်ကဒီးဝဲဒၣ်တဘူၣ်ဘၣ် ဝံၤဘျီန့ၣ် ဘၣ်ဟဲက့ၤစံၣ်ကဒီးလၢသဝီ လၢယိၤကီၢ်ပူၤကိးဝဲဒၣ် ဘၣ်မၤနၢစီၤ တဘျီကဒီးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ပာ်ဖှိၣ်ဝဲဒၣ်ပှၤလၢအစံၣ်တၢ်ဒုး လၢအိၣ်တ့ၢ်ဒံး လၢကီၢ်ကၠီၣ်တဲၣ်ပူၤလူၢ်တၢ်ဒုးလၢညါ ဖဲပူၤကွံာ် 15 လါလံ ဖဲအပူၤကွံာ်န့ၣ်ဒီး လၢသဝီဖးခဲးခူယွမ်အတၢ်ပၢ ဘၣ်စၢဟံၣ် လၢမုၢ်ယူၢ် ဘၣ်အူနူ လၢမုၢ်ယူၢ် ဘၣ်ကၠီပြါခံ လၢမုၢ်ယူၢ် ဒီးဘၣ်မၤနၢစီၤ လၢမဲၢ်ဟီၣ်စီၤ ပှၤနီၣ်ဂံၢ်ခဲလၢာ်န့ၣ် အိၣ်တ့ၢ်ဒံးဝဲ ပှၤစံၣ်ပယီၤလၢတက့ၤဘၣ်ဒံးဘၣ်သ့ၣ်တဖၣ်န့ၣ် အဂၤ 2666 ဂၤန့ၣ်လီၤ. 2666 ဂၤ ကရံၣ်နံၣ်ပှၤစံၣ်တၢ်ဒုးသ့ၣ်တဖၣ်အိၣ်ဒံးဒၣ်တၢ်လၢယိၤကီၢ် တက့ၤဘၣ်နီတပူၤဒံးဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢ Thai PBS North ပာ်ဖျါထီၣ်ဝဲဒၣ် ဖဲမုၢ်ဂီၤ ဒီးယဟဲဖးပၠးဒုးသ့ၣ်ညါတံၤသကိးသ့ၣ်တဖၣ် တဘျီကဒီးလၢတၢ်တနၤညါအံၤန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်ခံခါတခါ ပာ်ဖျါဒုးသ့ၣ်ညါ ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.